Hello hello, ကီၢ်သူလ့ၤထံဖိကီၢ်ဖိကမျၢၢ်ကီၢ်ချၢကီၢ်ပူၤနီၤ, မ့မ့ၢ်လၢပထံၣ်လီၤကီၢ်ပူၤလၢကီၢ်ကၠီတဲာ်န့ၣ် ဆိကမိၣ်လၢမ့ၢ်တမံဒံးဘၣ်နီၤ, မ့မ့ၢ်လၢကီၢ်ချၢဒုး တနံၤဝဲဒုး လၢယိၤဂီၢ်မုၢ်အိၣ်ဘှံးနံၤဂီၤဃီ, ဆိကမိၣ်တၢ်ဖံးတၢ်မၤတအိၣ်ဘၣ်စ့ၢ်ကီး အဃိန့ၣ် တဂီၤဝဲအံၤန့ၣ် တၢ်ကစီၣ်လၢသုးခိၣ်မံမံဖိကတဲလီၤတခီန့ၣ်နီၤ, ကစၢ်ကွၢ်ဝဲဒီးခဲဒုး သုမၤသးဒ်လဲၣ်. မြဝတီဧါ, ဖဲလဲၣ်ဖဲလဲၣ်, ပယီၤပှ့ၤလၢာ်လံဒီး, နကွၢ်ဝဲသီလဲၣ်ထးန့ၣ်, ဝဲတခါကီၢ်သူလ့ၤဒီး ဝဲတဘျီဃီ, ကျဲမုၢ်ဖးဒိၣ်တဘိ, မၤကနၣ်ပယီၤသးခုဒီးဝဲန့ၣ်, ပယီၤတဘၣ်ထီၣ်စၢၤထီၣ်ကလိလီၤဒီး, ပယီၤသုးတဘၣ်ထီၣ်စၢၤထီၣ်ကလိလၢၤဘၣ်အံၤ, ဟဲဒီးမိၢ်တကါဖျိဖျါဖျါဒီး, ကွၢ်လၢသုးက့လွံၢ်ဃီဒီး ဝဲနခါကီၢ်သူလ့ၤ အစးဒီးလၢလုၢ်မုၢ်လၢ်ကီၢ်ဆၣ်န့ၣ်, တုၤလီၤလၢတၢ်ပလီၢ်တၢ်မဲာ်ညါန့ၣ် ကျဲမုၢ်တဘိန့ၣ်, တဲလၢကၠီၤပှၤစူၤပှၤဆါညီ, ကၠီၤပှၤစူၤပှၤဆါညီ, ပခးပယီၤလၢညါပှၤစူၤပှၤဆါ, ပတကၠီၤဒီးမိၢ်မိၢ်တကါဒံး, ပကၠီၤဒီးချံဒံး, ယီၤဒီးခီၣ်ဒံး ကၠီၤဒီးချံဒံးလီၤမး, ယဆိကမိၣ်လၢဘှီဂ့ၤန့ၣ်ပယီၤအကျဲ, ဒ်သိးပယီၤသုးကလဲၤညီက့ၤညီအဂီၢ်, ဘှီဂ့ၤထီၣ်က့ၤဝဲဒၣ်, ဘှီဝဲဒၣ်ဂ့ၤပၢပၢလီၤ. အတၢ်ဘှီန့ၣ်ဖီခိၣ်ဝဲဒၣ်မနုၤလဲၣ်, သဝီဖိအတၢ်လၢာ်ဘူၣ်လၢာ်စ့ၤ, ခီန့ၣ်သဝီဖိဘၣ်တူၢ်လီၤ. ဒ်အတၢ်ဘှီထီၣ်ကျဲ, မ့ၢ်ဒ်အစးထီၣ်လၢပလီၢ်တၢ်မဲာ်ညါစးဒီးတုၤလီၤလၢလုၢ်မုၢ်လၢ်ကီၢ်ဆၣ်, တုၤလီၤလၢတၢ်မဲာ်တမံၤခံန့ၣ်, တၢ်လၢာ်ဘူၣ်လၢာ်စ့ၤန့ၣ် လၢာ်ဘူၣ်လၢာ်စ့ၤဒီးကမျၢၢ်လီၤ, သဝီဖိလီၤ. အဃိန့ၣ် တဲဝဲဒၣ်ဃီလၢ ကၠီၤဘၣ်တၢ်အီၣ်တၢ်အီညီ, ကၠီၤဘၣ်ပှၤစူၤပှၤဆါညီ, အဃိန့ၣ် ပှၤဟဲမၤတၢ်ပၢၢ်ဆၢလၢမုၢ်မဆါတနံၤဝဲအံၤန့ၣ်နီၤ, ဟဲမၤအဂိၢ်စၢ်ယံၤလီၤ. နကွၢ်ဒ်သိးလဲၣ်ထးန့ၣ် ဒၣ်ဘီတဂၤလဲၤဖဲလဲၣ်, လၢညါမံၤဒိၣ်သၣ်ဒိၣ်လူၤခးပယီၤ, လူၤခး BGF လူၤခး မ့ၢ်ထံၣ်ဒီးမၤသံခဲလၢာ်မၤလီၤဝဲအံၤ, ဒုၣ်ဒါမၤန့ၢ်ဂၤတၢ်လီၢ်တၢ်ကျဲ ဒုၣ်ဒါပှဲၤလံမး, သုတခးနီတဂၤလီၤ. မံၤဒိၣ်သၣ်ဒိၣ်ဒီးတရီတလီၤမၤကွဲးဒီး, ဒီးသုတဲဂီၢ်ပယီၤန့ၣ် အမုၢ်ကလီၤနုာ်ဒီး, လၢ KNU အမုၢ်ကလီၤနုာ်ဃီ, တဲလၢပယီၤအမုၢ်ကလီၤနုာ်ဂ့ၤ, လၢပ KNU အမုၢ်ကလီၤနုာ်ဃီ, မၤလဲၣ် သုလဲၤလၢ defender မတၤလဲၣ် federal ကရၢလဲၤဖဲလဲၣ်, ဒုၣ်ဒါပှဲၤလံမး, လၢ ဆူၣ်ဒီးတရီန့ၣ် လူၤခး, လူၤခးန့ၣ်ပယီၤအါတမးလီၤ. လၢသုဝဲသ့ၣ်အတၢ်ခးဖီခိၣ်န့ၣ်အိၣ်ဒီးလူၤမၤနၢ်ပၢၢ်သးဒီးဒုၣ်ဒါလီၤ. အခဲဒုၣ်ဒါတနၢ်ပၢၢ်သုလၢၤဘၣ်. ဘၣ်ဒီးပယီၤလၢအဝဲသ့ၣ်တအီၣ်ဘၣ်ပိာ်ထွဲအခံဘၣ်အဃိန့ၣ်, ဒုၣ်ဒါတနၢ်ပၢၢ်လၢၤဘၣ်. သုးက့လွံၢ်န့ၣ်က့ ဒုၣ်ဒါတနၢ်ပၢၢ်ဒီးသုဝဲသ့ၣ်လၢၤဘၣ်. မၤနၢ်ပၢၢ်ဝဲဒၣ်ထံဆၢကီၢ်ဆၢဝံၤလံဒီး, ဒ်အမ့ၢ်တမံၤထးမ့ၢ်တမံၤခံ, အံသၣ်ဃ့ၢ်မ့ၢ်ဂ့ၤ သိခါမ့ၢ်ဂ့ၤ မၤနၢ်ပၢၢ်သးဝံၤလၢာ်အံၤ, မ့မ့ၢ်ဆူကီၢ်ပယီၤဃီဒီးကပၤဒုးတမၤနၢ်ပၢၢ်သးလၢၤဘၣ်. အဃိန့ၣ်ခဲန့ၣ်ဒုၣ်ဒါန့ၣ် ဟဲထီၣ်လၢသုးက့လွံၢ်အတပၤန့ၣ် တုၤဖဲဒၣ်ဝးကူၣ်တုၤလၢကၠီၣ်မဲဒီးလံ. အဃိန့ၣ် ပကတဲဒ်လဲၣ်န့ၣ် သုးကဆီဒံၣ်န့ၣ် ကရၢလဲၤဃ့ၢ်ဖဲလဲၣ် လဲၤအိၣ်ဖဲလဲၣ်, လၢအပူၤကွံာ်မံၤဒိၣ်သၣ်ဒိၣ် ခးပယီၤဘူၣ်တၢ် ခးပယီၤသ့ ခးပယီၤဖျဲး အတၢ်ဖျဲးဂ့ၤ အဝဲဒုၣ်ဒါဒုးဟဲ လဲၤဖဲလဲၣ်ဝဲ, ကနၣ်ဂၤလၢ မ့ၢ်မၠးဝတံၣ် န့ၣ်ပှဲၤလံမး, တၢ်ကခးပယီၤအိၣ်ဒီးသုးက့ဃု, မ့ၢ်လၢသုးက့အဂၤတခးပယီၤဒီး နကခးသုးက့အိၣ်နွံဘ့ၣ်ဒီး ကခးပယီၤထဲသုးက့ဃုန့ၣ်, ကခးပယီၤထဲသုးခိၣ်ဒးဘီတဂၤန့ၣ် သုဆိကမိၣ်ကွၢ်ဂၤဒီး ခးပယီၤတနီၤ, မၤဃုာ်ဒီးပယီၤတနီၤ, ဆ့ၣ်နီၤကွၢ်ကီဒီးတနီၤ, ဆ့ၣ်နီၤကွၢ်ကီဒီးခီန့ၣ်ဒ်လဲၣ်ဃီလဲၣ်, ဆ့ၣ်နီၤကွၢ်န့ၣ်ကွၢ်ယိယိတဘၣ်, ကွၢ်ဝ့ၢ်ဖးတၢ်ဒံး, ဝ့ၢ်ဖးသိသးဝဲဒၣ်, တဲအၢတဲသီလိာ်သးဒံး, တဲအၢတဲသီတဲတရီတပါလိာ်သးဒံး, မ့ၢ်လီၤဝဲဒုၣ်ဒါပှ့ၤလံမး လၢသုးက့လွံၢ်ဂဲၤဒုၣ်ဒါဟဲထီၣ်တုၤလၢတီၢ်တိလိဒီးလၢကၠီၣ်မဲဒီးတ့ၢ်, တလၢဝဲဝးကူလံ, သုကလုာ်ကျိသးတအိၣ်လၢၤဘၣ်. လၢပယီၤဂီၤသုတမၤပျီဘၣ်, လၢပယီၤဂီၤသုတခးဘၣ်, လၢဒုၣ်ဒါသုတခးဘၣ်, သုကလူၤခးမၤပျီဝဲဒီးလၢ KTLA အီၤ, KTLA တမ့ၢ်ဒုၣ်ဒါ တမ့ၢ်ပယီၤသုးန့ၣ်, မ့ၢ်ဒီးပှၤကညီအသုးလီၤနီၤ. နဟးအီၣ်ယၤလၢဒၣ်ထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ကီၢ်ကၠီၣ်တဲၣ်မ့ၢ်ဂ့ၤန့ၣ် နဟးကၠါကွၢ်ယဲတဂၤတဂၤ, နကဲနပှၤတနီၤတတဲဖျါတဝဲဘၣ်, နမ့ၢ်ဖှဲးကွၢ်လၢအသးပူၤန့ၣ်မး, အသးန့ၣ်အိၣ်ဒၣ် KTLA လီၤ. KNU အသး, ပကတဲလၢ KNU လဲၣ် KMLA အသးန့ၣ်တအိၣ်လၢၤဘၣ်. အိၣ်ဒၣ် KTLA လီၤ. နမ့ၢ်နုာ်ကွၢ်လၢအသးပူၤ, နမ့ၢ်ဖှဲးကွၢ်အသးပူၤန့ၣ်, မ့ၢ်သီၣ်တဘူၣ်သဲတဘူၣ် အီၣ်တၢ်သးတဘူၣ် အီၣ်တၢ်ကီၢ်ပူၤကျၢၤလီၤဝဲတဘူၣ်ဘၣ်. တုၤလၢပမၤတၢ်ဒီး ထံဖိကီၢ်ဖိဒီးကမျၢၢ်မ့ၢ်တဆီၣ်ထွဲဘၣ်ဘၣ်ဒီး, ပတၢ်ဖံးတၢ်မၤတလဲၤထီၣ်လဲၤထီဘၣ်. အဃိန့ၣ် ယအဲၣ်ဒိးတဲဘၣ် KNU KNLA န့ၣ်လီၤ. ပတၢ်ဖံးတၢ်မၤတခါန့ၣ် တုၤလၢ ထံဖိကီၢ်ဖိဒီးကမျၢၢ် တဆီၣ်ထွဲပှၤဘၣ်, တဟ့ၣ်ဂံၢ်ဟ့ၣ်ဘါပှၤန့ၣ်, မုၢ်နံၤခံကတၢၢ်န့ၣ် အမုၢ်ကလီၤနုာ်လီၤ. ယတဲသု, အခဲအံၤန့ၣ် အိၣ်ဒီးအဝဲသ့ၣ်ထံဖိကီၢ်ဖိဒီးကမျၢၢ်န့ၣ် အိၣ်ဒၣ် ဘၣ်မၤဆူၣ်မၤစိးဝဲလီၤ. လၢအသူၣ်တအိၣ်အသးတအိၣ်သ့ဝဲသ့ၣ်လၢၤဘၣ်. လၢကဆီၣ်ထွဲမၤစၢၤန့ၣ် အသးတအိၣ်လၢၤဘၣ်. လၢတၢ်ဟ့ၣ်ဂံၢ်ဘါအဖီခိၣ်န့ၣ် အဝဲသ့ၣ်အသးတအိၣ်လၢၤဘၣ်. အိၣ်ဒၣ်လၢဘၣ်မၤဆူၣ်မၤစိးဝဲဒ်သိးဒီး ပယီၤမၤဆူၣ်မၤစိးဝဲဒၣ် အထံဖိကီၢ်ဖိဒီးကမျၢၢ်လီၤ. နမ့ၢ်နုာ်ကွၢ်လၢထံဖိကီၢ်ဖိဒီးကမျၢၢ်ဒူဖိသဝီဖိအသးန့ၣ်မး, အိၣ်ဒၣ် KTLA လီၤ. အိၣ်ဒၣ်ကီၢ်သူလ့ၤအသုးမုၢ်ဒိၣ်လီၤ. မ့ၢ်အိၣ်ဒၣ်ယဲၢ်န့ၣ် လၢ KMLA အကျါန့ၣ်မး အိၣ်ဒၣ် အဒီပုၢ်ဒီဝဲၢ်အဆွေအမျိုး အမိၢ်အပၢ် အိၣ်ဒၣ်ပှၤတဒူၣ်န့ၣ်လီၤ. အဃိန့ၣ် မ့မ့ၢ်လၢ ပှၤလၢတဒီဘူးဒီတံၢ်ဘၣ်ဒီး ဖိလ့တအဲၣ်နၤဒံး, ပကတဲလၢသုးက့လွံၢ်အခိၣ်အနၢ်ဘၣ်န့ၣ် အသးတအိၣ်. ပှၤလၢအဒီဘူးဒီတံၢ်ဒီးသုဝဲသ့ၣ်ဒီးအသးအိၣ်လီၤ. ပှၤလၢအတဒီဘူးဒီတံၢ်ဒီးသုဝဲသ့ၣ်ဘၣ်ဒုန့ၣ် အသးတအိၣ်ဘၣ်. အိၣ်ဒၣ်ဝဲသ့ၣ်ဘၣ်မၤဆူၣ်မၤစိး ထုးဆူၣ်ထုးစိးဒၣ် မ့ၢ် ဒူပံၤဒူပိာ် အီၣ်ထူအီၣ်ကလီၤတၢ်ဒ်န့ၣ်လီၤ. လၢအသးကအိၣ်ကမၤတၢ်န့ၣ် ကဆီၣ်ကဟ့ၣ်ဂံၢ်ဘါဝဲဒၣ် ပ KNU KMLA တအိၣ်လၢၤဘၣ်. တၢ်ပၢၢ်ဆၢတဖုလၢ ကမျၢၢ်မ့ၢ်တဟ့ၣ်ဂံၢ်ဘါဘၣ်, ဒီးကမျၢၢ်မ့ၢ်တဆီၣ်ထွဲဘၣ်န့ၣ်နီၤ, အတၢ်လဲၤထီၣ်လဲၤထီတအိၣ်ဘၣ်, မုၢ်နံၤခံတ့ၢ်ကလီၤလၢရၣ်ပူၤလီၤ. နမ့ၢ်ဘၣ်ကွၢ်လၢ KTLA မုၢ်ဆါန့ၣ် တၢ်ဟ့ၣ်ဂံၢ်ဘါ တၢ်ဆီၣ်ထွဲမၤစၢၤ သူၣ်တၢ်သးသီသီဖိလီၤ. ပမ့ၢ်တဲလၢအလၢာ်န့ၣ်နီၤ, တအိၣ်ဒံးဘၣ်နံၣ် 70 ဒံးဘၣ်. အိၣ်ဒီးဝဲဒၣ်တနံၣ်ခံနံၣ်သၢနံၣ်ဒံးလီၤ. ဟ့ၣ်ကွၢ်ယၤတၢ်ခွဲးတၢ်ယာ်မး, အသုးကအါန့ၢ်ဒံး KNU အသုးဒံး. အဝဲန့ၣ်တၢ်ပၢၢ်ဆၢတဖုလၢထံဖိကီၢ်ဖိဒီးကမျၢၢ် ဆီၣ်ထွဲအဖီခိၣ်အဃိန့ၣ်, ဒီးတၢ်စုကဝဲၤန့ၣ်ကဂ့ၤဒံး KNU KNLA ဒံး. ဟ့ၣ်ကွၢ်ယသုတၢ်ခွဲးတၢ်ယာ်, ပှၤနီၢ်နီၢ်ဟဲစးကွၢ်ဘၣ်မနုၤအဃိလၢကီၢ်လၤဖိတထီၣ်ဖီၣ်ဘၣ်လဲၣ်. ကီၢ်လၤဖိပိာ်ပာ်ဖီၣ်တအိၣ်, နကလဲၤထီၣ်လၢကၠီၣ်မဲဒီး နကလဲၤထီၣ်လၢတီၢ်သီလိ နလဲၤဘူးဧါ. နလဲၤနဘၣ်ကွၢ်ဆၢၣ်မဲာ်ဒုၣ်ဒါခံကပၤခံကပၤ. သုမ့ၢ်မၤတံၤမၤသကိးဒုၣ်ဒါရှဲရှဲဖိန့ၣ် အဘ့ၣ်လၢဝဲသု အဘဲတကဲးန့ၣ် ထီတဂ့ၤလၢပယီၤအဘဲတကဲးန့ၣ်, အန့ၣ်ပှၤထံၣ်သုရှဲရှဲဖိလီၤဝဲန့ၣ်. အဝဲသုတထီတၢ်ဘၣ် ပယီၤအဘဲတကဲးဒီး သုထီဒၣ် သုးက့လွံၢ်အဘဲတကဲးဒီး တၢ်ဒုးတၢ်ယၤမ့ၢ်ကဲထီၣ်ဒီး ပှၤတဲလၢကညီဖိကဒဲဒဲခးသံဒၣ်ဒၣ်န့ၣ် သုမ့ၢ်ထီဒီးရှဲရှဲဖိပယီၤတကဲးန့ၣ် အဝဲန့ၣ် ပသ့ၣ်ညါလၢပဒုၣ်ပဒါလီၤဝဲန့ၣ်. အဝဲန့ၣ်တၢ်လီၤက့လီၤကီတအိၣ်လၢၤဘၣ်, တၢ်ပဲာ်ထံနီၤဖးတအိၣ်လၢၤဘၣ်. အဝဲသုထီ သုတထီဒီးဘၣ် သုမၤတံၤမၤသကိးဒုၣ်ဒါ, ဒီးသုဘဲတကဲးသုတဘ့ၣ်လီၤဘၣ်. ဒီးတၢ်ဒုးတၢ်ယၤမ့ၢ်ကဲဒီး KTLA ဒီး မ့ၢ်သံတဂၤဂ့ၤခံဂၤဂ့ၤဒီး ကဲလၢကညီဖိကဒဲဒဲ ဘၣ်ခးသံဒၣ်တၢ် ဘၣ်မၤသံဒၣ်တၢ်, ဘၣ်ဆၣ်န့ၣ်က့ ယဒိးတဲသုဒံး, တၢ်လၢသုးက့လွံၢ်န့ၣ် ကညီဖိတအိၣ်အါလၢၤဘၣ်. လဲၤထီၣ်ခးတဂၤ KTLA ဂ့ၤသံတဂ့ၤတမ့ၢ်ကညီဘၣ်. ပှၤလၢအတီခိၣ်ရိၣ်မဲတၢ်ကရၢမ့ၢ်ဒီးကညီယဲ, မ့ၢ်အတၢ်မုၢ်သံၣ်ဖိန့ၣ် အါထဲပှၤပယီၤဖိလီၤ. အဃိန့ၣ် ပကတဲလၢ သုးက့အဂၤလၢပယီၤပှဲၤလံ, ဒီးမၠးဝတံၣ်မတၤဖဲလဲၣ်ဖဲလဲၣ် သ့ၣ်ညါဘၣ်, တၢ်ကခးပယီၤအိၣ်ဒီးသုးက့ဃု သုးက့အဂၤဃီအိၣ်ဒၣ်ဆ့ၣ်နီၤမၤတံၤမၤသကိးဒုၣ်ဒါ, မ့ၢ်အီၣ်ဘၣ်တစဲးဒီးဒုၣ်ဒါအီၣ်ဘၣ်တစဲး. အဃိန့ၣ် တၢ်ပၢၢ်ဆၢတဖုလၢ ကမျၢၢ်ဆီၣ်ထွဲလၢၤဘၣ်ဒီး ကမျၢၢ်မ့ၢ်တအံးထွဲကွၢ်ထွဲလၢၤဘၣ်ဒီး ကမျၢၢ်မ့ၢ်တဟ့ၣ်ဂံၢ်ဘါဘၣ်န့ၣ်မး အတၢ်လဲၤထီၣ်လဲၤထီတအိၣ်လၢၤဘၣ်. မုၢ်တနံၤန့ၣ် အမုၢ်ကလီၤနုာ်လီၤ. မုၢ်ကအိၣ်ဝဲတနံၤန့ၣ်မး အမုၢ်ကလီၤနုာ်လီၤ. အခဲအံၤန့ၣ် ပှၤလၢအဆီၣ်ထွဲဟ့ၣ်ဂံၢ်ဘါန့ၣ် အိၣ်ဒၣ်လၢဒၣ် ကဘၣ်မၤဆူၣ်မၤစိးဝဲဒၣ်, ထ့ဆူၣ်ထ့စိးဝဲဒၣ်, ကိၢ်ဆူၣ်ကိၢ်စိးဝဲဒ်န့ၣ်လီၤ. တဝဲသ့ၣ်အိၣ်ဒီးတၢ်စုကဝဲၤ တဝီဖိအတၢ်စုကဝဲၤတအိၣ်ဒီး ယတဲသုလၢခံကတၢၢ်လီၤဒီး တၢ်ပၢၢ်ဆၢတဖုလၢ ကမျၢၢ်မ့ၢ်တဆီၣ်ထွဲဘၣ်န့ၣ်နီၤ, ကမျၢၢ်မ့ၢ်တဟ့ၣ်ဂံၢ်ဘါဘၣ်န့ၣ် အတၢ်လဲၤထီၣ်လဲၤထီတအိၣ်လၢၤဘၣ်. အတၢ်ဆံးလီၤစှၤလီၤ, အတၢ်ဖုၣ်ဒီးစှၤလီၤ အိၣ်တကဲဒီးတၢ်လီၤမုၢ်လီၤဖးလီၤဒီး ကဲတၢ်ဘျုးဒိၣ်မးလီၤနီၤ. စံးဆၢဝဲပှၤဒိကနၣ်တၢ်ဖိ, တၢ်ဘျုးဒိၣ်မးလီၤ.